လၢအဂ့ၤ ဟါလၢအဂ့ၤ ကညီလၢကီၢ်ပူၤကီၢ်ချၢခဲလၢာ်, ပထံၣ်ဘၣ်သုလၢ ပရဲလၢကျိ တၢ်ရဲၣ်တၢ်ကျဲၤတဘျီအံၤ, သုထိၣ်ဟူထိၣ်ဖိးသး, ဒီးသုဟဲထီၣ် အပာ်ဃုာ်ပာ်ဂီၢ်လၢပကျါအဃိန့ၣ် မ့ၢ်တၢ်သူၣ်ခုသးခုလၢယဂီၢ်ဒိၣ်မးလီၤ. ပဝဲဒၣ်သုးက့ခံ တီအူကီၢ်ရ့ၣ်န့ၣ် ဘၣ်ဃးလၢ campaign န့ၣ် ပဒုးအိၣ်ထီၣ်အဆိကတၢၢ်တဘျီလၢပသုးက့အပူၤလီၤ. ပမ့ၢ်ဘၣ်ကွၢ်က့ၤလၢ 2021 မင်းအောင်လှိုင် အဟံးန့ၢ်ဆူၣ်တၢ်စိတၢ်ကမီၤလၢထံဖိကီၢ်ဖိဝံၤလီၢ်ခံန့ၣ်, ပထံၣ်ဘၣ်လၢပှၤကလုာ်လၢထံပူၤကီၢ်ပူၤ ခဲလၢာ် ထီဒါဝဲသ့ၣ်, ထီဒါဝဲသ့ၣ်လၢအလၢဒိၣ်, အဃိန့ၣ် ပထံၣ်ဘၣ်လီၤဆီဒၣ်တၢ် ပဒိးန့ၢ်ဘၣ်တၢ်ခွဲးတၢ်ယာ်တကးဘၣ် လၢပပှၤကလုာ်အပူၤစ့ၢ်ကီး, ပဒိးန့ၢ်ဘၣ်တၢ်ပၢၢ်ဆၢအသူၣ်သီသးသီသ့ၣ်တဖၣ်လၢ ဆၢကတီၢ်ဖဲန့ၣ်လီၤ. အဘူးကတၢၢ်ပဝဲဒၣ်သုးက့ယဲၢ်သ့ၣ်တဖၣ်န့ၣ် ခီဖျိလၢတၢ်ခွဲးတၢ်ယာ်လၢအဝဲသ့ၣ်ဒိးန့ၢ်ဘၣ်တဘျီဃီန့ၣ်, အဝဲသ့ၣ်ဟံးန့ၢ်ဝဲတဘျီဃီ, ဒီးဖဲလါမၢ်ၡးအပူၤန့ၣ် ထီၣ်ဒုး ရှဲပျီကွံာ်ဝဲဒၣ်ဒုၣ်ဒါသုးကလၢၤသ့ၣ်တဖၣ်လၢအအိၣ်လၢသူဝဲကျိသ့ၣ်တဖၣ်, ဒီးလၢဆၢကတီၢ်တယံာ်ဘၣ်န့ၣ် ပဝဲဒၣ်သုးက့ခံစ့ၢ်ကီးန့ၣ် ဖဲ 2021 လါမၢ်ၡးအသီ 30 စ့ၢ်ကီး ပစးထီၣ် အိၣ်ဒီးတၢ်ဟူးတၢ်ဂဲၤလၢဒုးယၤကလဲာ်လၢပဟီၣ်ခိၣ်ဂီၤပူၤသ့ၣ်တဖၣ်, 2022 ပဟီၣ်ခိၣ်ဂီၤပူၤ စးထီၣ်တီအူချၢၣ်လၢ် ဘုၣ်ဆၣ်ခံတုၤလၢခ့ပူၤ မဟာဗျူဟာလမ်းကြောင်း တဘိအံၤန့ၣ် ဒီးပဒိးတဲာ်အီၤတၢ်အီၣ်သ့ၣ်တဖၣ်, ဒီးပဒုးလီၤလၢဒုးယၤဂ့ၢ်ဝီအကလုာ်ကလုာ်အဃိ, ဖဲ 23 အဘူးကလၢာ်ဖဲန့ၣ်န့ၣ် ဒုၣ်ဒါအိၣ်လၢသုးက့ယဲၢ်ဟီၣ်ခိၣ်လၢအမ့ၢ်ဝဲဒၣ်ခ့ပူၤဟီၣ်ခိၣ်သ့ၣ်တဖၣ်န့ၣ် သူၣ်လီၤက့ၤအသး, ဒီးဂုၤလီၤက့ၤအလီၢ်ခံ တဆီဘၣ်တဆီ, မ့မ့ၢ်လၢ 2024 ဖဲန့ၣ် ဒုၣ်ဒါအဗျူဟာ စကခ 20 ဗျူဟာန့ၣ် အအိၣ်လၢဆ့ၣ်နီၤဖဲဘုၣ်ဆၣ်ခံန့ၣ် အဝဲသ့ၣ်ကဘၣ်ဂုၤလီၤက့ၤအခံ ဆူတၢ်ဖီလာ်ကွ့ၢ်ကွ့ၢ်န့ၣ်လီၤ. အဝဲအံၤမ့ၢ်ဒၣ်လၢ ပတၢ်ပာ်ဃုာ်ပာ်ဂီၢ်မၤသကိးတၢ်, ဒီးပအိၣ်ဒီးတၢ်ဃူတၢ်ဖိး, ဒီးပဆၢၣ်မဲာ်သကိးဒုၣ်ဒါလၢအဂ့ၤကတၢၢ်အဃိန့ၣ်, ဒုၣ်ဒါသ့ၣ်တဖၣ်န့ၣ် အဂုၤလီၤက့ၤခံဆူတၢ်ဖီလာ်ကွ့ၢ်ကွ့ၢ်န့ၣ်လီၤ. ဒီးတမ့ၢ်ထဲ ဘုၣ်ဆၣ်ခံအကျဲတဘိဘၣ်. စးထီၣ်လၢ 22 အလီၢ်ခံန့ၣ် ပသုးက့ခံဒီတဘ့ၣ် စးထီၣ်လၢပရဲလိာ်ကျိကၢၢ်နံၣ်စ့ၢ်ကီး ပပာ်ဖှိၣ်ဒီးမၤသကိးတၢ်လၢ PDF သုးသ့ၣ်တဖၣ်, ဒီးတုၤလၢယံာ်တၢ်ရှည်တကပၤစ့ၢ်ကီးန့ၣ် ပပာ်ဖှိၣ် ဒုးဒုၣ်ဒါလၢကျဲဘိဘိအဃိန့ၣ် ဒုၣ်ဒါန့ၣ် အိၣ်ဒီးတၢ်ကီတၢ်ခဲအကလုာ်ကလုာ်လီၤ. တၢ်ခွဲးတၢ်ယာ်အိၣ်လၢပဂီၢ် လၢ ပကဘၣ်တြီဆၢဒုၣ်ဒါလၢပဟီၣ်ခိၣ်ဂီၤပူၤ, ဘၣ်ဆၣ်ခီဖျိလၢပတၢ်ပီးတၢ်လီမ့ၢ်ဂ့ၤ, ပသုး ကီၢ်ခါသ့ၣ်တဖၣ်တပှဲၤအဃိန့ၣ် ပဒုးအိၣ်ထီၣ်ဝဲဒၣ်ခဲအံၤ ပရဲလိာ် campaign ဒီးပကွဲမုာ်ဘၣ် ပပှၤကညီဖိအိၣ်လၢထံချၢကီၢ်ချၢသ့ၣ်တဖၣ် တကးဘၣ် ကွဲမုာ်ဘၣ်က့ၤ ပပှၤကညီကလုာ်လၢအအိၣ်လၢထံလီၢ်ကီၢ်ပူၤခဲလၢာ် တကးဘၣ် ပှၤလၢအထီဒါသုးမီၤစိရိၤသ့ၣ်တဖၣ်စ့ၢ်ကီးန့ၣ် ကပာ်ဃုာ်ပာ်ဂီၢ်လၢပဝဲဒၣ်ပရဲလိာ်အ campaign ဖဲအံၤ ဃူဃူဖိးဖိး ဒီးဆီၣ်ထွဲမၤစၢၤပှၤသ့ၣ်ဂီၢ်န့ၣ် ပလိၣ်ဘၣ် ဒီးပကွဲမုာ်ဘၣ်အဝဲသ့ၣ်ခဲလၢာ်လၢ အဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ယဲယမံၤမ့ၢ် စီၤအီကူးစတံ, ယမူဒါမ့ၢ်သုးက့ခံ, သုးက့ခိၣ်, တၢ်ဘျုးဒိၣ်မးလီၤ.